မဟါတနံၤန့ၣ် ပလဲၤအီၣ်တၢ်ဖျီလၢသဲးခံနီၤ, တနံၤညါအံၤဒုး ပဟဲက့ၤကဒါလၢဝါခိၣ်ထးဒီး, နာ်က့တၢ်ဖျီဟီဒုးတဖျီဃီလီၤမး တမ့ၢ်ခံဖျီဘၣ်နီၤ, အဃိန့ၣ် ပဖီဝါထးသီၣ်ဒုး ပကလဲၤ ဒိးန့ၢ်ပၠးတမူတကိးလၢတၢ်ဂီၤဖိတၢ်ဖိနီၤ. ပျဲ, တံၤပျဲ, ပျဲလီၤ, ညီပိာ်မုၣ်ပှၢ်ဒ်က, ပဆိၣ်ဝဲသးလီၤကၢ်က့ၤ. ဘၣ်ဘၣ်ဘၣ်ယၤဒုး, ယၤဒုး, မ်ယပကဲပိာ်လၢမိၢ်လၢပၢ်လၢ်တကပၤမးနီၤ. ပထံၣ်ဘၣ်လိာ်သးယံာ်လံ နဒိပာ်ပာ်ဖးထီ, လၢပျၢၤစ့ၢ်ဖိ, နဒိဆံးအိၣ်စ့ၢ်, ဟါ, လၢမ့ၢ်စ့ၢ်ဖိလၢ, လၢနတဲယၤတၢ်လၢပျၢၤလၢပျၢၤဖိ, တမ့ၢ်ဘၣ်, နတၢ်က့ၤပျးလၢအမဲရကၤဟီ, တညါဘၣ်, တညါဘၣ်, တုၤန့ၣ်တတုၤလၢၤ တုၤလၢယိၤကီၢ်, အလၢတုၤလီၤ, လၢအမဲရကၤမ့ၢ်တုၤလီၤ, ယဒိမ့ၢ်လီၤ ယကတဲပျး, တဲပျးတၢ်ဘၣ်သ့ၣ်သ့ၣ်သးပ့ၤနီၣ်လံ နဒိၣ်တၢ်ဂ့ၤ ဖးဒိၣ်ညါ, အသးကီယၤကွၢ်နၤခါနၤ ယတဒဲးဒၣ်, ဘၣ်လၢဃုနၢ်မတကါ, ဒီးမုၢ်နၤဖိ 15 နံၣ်ဂၤ လၢသးလါလါ, သးကဲဒ်ဒဲး ဝဲတလါတၢ်တအိၣ်လၢယစုန့ၣ်, ယစု ဘၣ်လံ, ဘၣ်တဆၢဘၣ်လံ, ယခံမံးနံးဒံးလီၤဒီး, တၢ်တပှ့ၤမံၤ, ဒီးယမံၤဃု, တၢ်တၢ်လၢပျၢၤကၢ် ခးဆူဝါ ယခးဆူဝါလၢတၢ်တဘၣ်လၢသ့ၣ်ကလၢ တဲကနၤခဲက့ၤ, ထံၣ်ဘၣ်လၢတၢ်, လဲၤမ့ၢ်ကီးတခွါပူၤက့ၤကီး, ခဲမးမံလီၤ, အဝဲကွၢ်လီၤကျဲ, ထီၣ်သ့ကျီသ့ၣ်ကဲနၤလါကဲထီလါ, ဝဲတဂ ဒီပုၢ်ဝဲၢ်ပသးမ့ၢ်ကူ လါ ဒီပုၢ်ဝဲၢ်တၢ်တအိၣ် တၢ်တအိၣ်တအိၣ်မးဒိၣ် ဒီပုၢ်ဝဲၢ်နခိၣ်မံၤတယီၤကယီၤလါ